2020 မ့ၢ်ဝဲဒၣ် Wednesday မုၢ်ပျဲၤ, ဒီးခဲအံၤန့ၣ် သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတဟါညါအံၤတၢ်ကစီၣ်ခိၣ်တီမ့ၢ်ဝဲဒၣ် ဟီၣ်ခိၣ်လီၤပှီၢ်ဝဲဒၣ်လၢကီၢ်နီၣ်ဝ့အဂ့ၢ်န့ၣ်လီၤ. ဒီးတၢ်ကစီၣ်လၢ Oslo Norway နီၤ, Oslo န့ၣ်ကဲဝဲဒၣ် နီၣ်ဝ့အဝ့ၢ်ခိၣ်နီၤ, ပာ်ဖျါထီၣ်ဝဲဒၣ်နီၤ, တနံၤညါအံၤန့ၣ် ပၢၤကီၢ်တဲဝဲဒၣ်နီၤ, ပှၤဘၣ်ဒိဝဲဒၣ်အဂၤ 10 နီၤ, လၢဟီၣ်ခိၣ်လီၤပှီၢ်ဝဲအံၤ, ဒီးလၢအဂၤ 10 ကျါတဂၤန့ၣ် ဘၣ်ဒိဝဲဒၣ်နးနးကလဲာ်နီၤ, ဒီးပှၤ 21 ဂၤန့ၣ်နီၤ, ပှၤဂ့ၢ်အီၤတဘၣ်ဒံးဘၣ်နီၤ, ပှၤဃုအီၤတဘၣ်ဒံးဘၣ်နီၤ, ဒီးတဲဝဲဒၣ် တၢ်ကဲထီၣ်သးန့ၣ် ကဲထီၣ်ဝဲဒၣ်လၢ Wednesday ဂီၤဂီၤမ့ၢ်နီၤ, တနံၤညါအံၤလၢဂီၤခီဂီၤဂီၤနီၤ, ဒီးဟီၣ်ခိၣ်လီၤပှီၢ်ဝဲအံၤန့ၣ်နီၤ, အထံလီၢ်ဃုာ်ဝဲဒၣ်ဟံၣ်လၢအဖျၢၣ် 10 သ့ၣ်တဖၣ်ညါန့ၣ်လီၤ. အဝဲအံၤန့ၣ်ပၢၤကီၢ်လၢတၢ်ကဲထီၣ်သးအလီၢ်ဖဲန့ၣ် တဲပျးဝဲဒၣ်တၢ်ကစီၣ်သန့နီၤ, ဒီးတဲဝဲဒၣ်အဝဲန့ၣ် ဟီၣ်ခိၣ်လီၤပှီၢ်ဝဲအံၤန့ၣ် ကဲထီၣ်ဝဲဒၣ်လၢတၢ်လီၢ်လၢအမံၤမ့ၢ်ဒၣ် Gjerdrum နီၤ, လၢအအိၣ်စီၤစိဝဲဒၣ်ဒီးဝ့ၢ်ခိၣ်န့ၣ် 19 မံၤလးနီၤ, ဝ့ၢ်ခိၣ် Oslo န့ၣ် အိၣ်စီၤစိတၢ်လီၢ်လၢတၢ်ကဲထီၣ်ဒီးဝ့ၢ်ခိၣ်န့ၣ် စီၤစိဝဲဒၣ် 14 မံၤလး, sorry, 19 မံၤလးနီၤ, ဒီးတၢ်ဂီၤနီၤ လၢအဝဲန့ၣ် ပှၤဆၢတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, တၢ်လီၢ်ဘျၢဒီးအဝဲန့ၣ် ဟီၣ်ခိၣ်လီၤပှီၢ်ဒီးတၢ်လီၤစူၣ်ဝဲဒၣ်နီၤ, အဝဲန့ၣ် crater ကန့ၣ်နီၤ, ဖးလဲၢ်ညါနီၤ, ကဲဒၣ်လီၤစူၣ်ကန့ၣ်လၢအခံန့ၣ်နီၤ, ဘျီဒ်န့ၣ်နီၤ တဲဝဲဒၣ်ဟံၣ်နီၤန့ၣ် အိၣ်တ့ၢ်ဝဲဒၣ်လၢတၢ်ထီၣ်နါဒ်န့ၣ်နီၤ, ဘျီဒ်န့ၣ် တၢ်ဟးဂူာ်ဟးဂီၤဟံၣ်သ့ၣ်မတၤသ့ၣ်နီၤ လီၤပှီၢ်ဒီးဟးဂီၤဝဲဒၣ်အါမးနီၤ, ဒီးလၢတၢ်လီၢ်ဖဲန့ၣ် helicopter နီၤ, အဝဲယူၤတရံးဝဲဒၣ်တၢ် ဒီးအဝဲန့ၣ်ဆှၢလီၤဝဲဒၣ်နီၤ, ပှၤလၢအကလဲၤမၤစၢၤတၢ်မ့ၢ်နီၤ, emergency responder နီၤ, လၢအဝဲန့ၣ်ဟံၣ်လီၤပှီၢ်အကျါ ဒီးအဝဲန့ၣ်တၢ်လီၤဖှံလီၤပှီၢ်သ့ၣ်တဖၣ်အကျါနီၤ, ဒီးတဲဝဲဒၣ်ပှၤအဂၤ 700 ဃၣ်ဃၣ်လၢလီၢ်ကဝီၤဖဲန့ၣ်န့ၣ်နီၤ, တၢ်မၢဘၣ်စၢၤဝဲဒၣ်လၢအသုးလီၢ်သုးကျဲနီၤ, ဒီးအတဲဝဲဒၣ်လၢ တၢ်သီတထူၣ်ဖးဒိၣ်စ့ၢ်ကီးခံခါနီၤ, လၢတၢ်ကဲထီၣ်ဖဲန့ၣ် ဒီးကမ့ၢ်ဝဲဒၣ်မ့ၢ်ပှၤမၤပျီကွံာ် snow ဧါမ့ၢ်နီၤ, ဒီးအဝဲန့ၣ် ပှၤလၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ်မ့ၢ်နီၤ, တဲဝဲဒၣ်လၢဂီၤဂီၤန့ၣ်မ့ၢ်နီၤ, တၢ်သီတထူၣ်ဆိကမိၣ်ဝဲဒၣ်လၢပှၤမၤပျီ snow ဘၣ်ဆၣ်ဒီးတတူၢ်ကလာ်န့ၣ်နီၤ, power အဝဲန့ၣ် shut down မ့ၢ်နီၤ, မ့ၣ်အူလီၤပံၣ်တတူၢ်ကလာ်နီၤ, ဖဲန့ၣ်န့ၣ် ပှၤလၢအဟံၣ်ခီၣ်ထံးဟဲတဲပျးအီၤလၢနီၤ, အဝဲန့ၣ် ဟီၣ်ခိၣ်လီၤပှီၢ်မ့ၢ်နီၤ, အဃိသတးန့ၣ် ဂဲၤဆၢထၢၣ်ဒီးဟးစံၣ်ထီၣ်ကွံာ်မ့ၢ်နီၤ, အဃိသတးန့ၣ် အဝဲကိးပၢၢ်ထီၣ်ဝဲဒၣ်ဖိသၢဂၤနီၤ, ကူထီၣ်ကၤထီၣ်ဝဲဒၣ်ချ့ချ့နီၤ, အဃိသတးန့ၣ် ဃ့ၢ်ထီၣ်ကွံာ်ဝဲဒၣ်လၢတၢ်လီၢ်ဖဲန့ၣ်, ဒီးတဲဒၣ်ပှၤလၢအလီၤမၢ်ဒံး 21 ဂၤန့ၣ်နီၤ, တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ်, မ့ၢ်အလီၤဘျၢလၢဟံၣ်အကျါဧါ, မ့တမ့ၢ်ဘၣ်န့ၣ်နီၤ, ကဲဝဲဒၣ်မ့ၢ်အစံၣ်ဖျိးဝဲဝံၤလံဧါနီၤ, ဘၣ်မနုၤဃိလဲၣ်နီၤ, ခဲအံၤန့ၣ် အကဲဝဲဒၣ် holiday အဆၢကတီၢ်မ့ၢ်ဧါနီၤ, ခရံာ်အိၣ်ဖျဲၣ်ဝံၤဒီးနံၣ်ထီၣ်သီ အဃိသတးန့ၣ်နီၤ, မ့ၢ်အဝဲသ့ၣ်လဲၤတၢ်က့ၤတၢ်နီၤ, လဲၤဟးအိၣ်ကိးအဟံၣ်ဖိဃီဖိလၢတၢ်လီၢ်ဃၣ်ဃၢၤ ပတသ့ၣ်ညါလီၤတံၢ်ဘၣ်နီၤ, ဒီးအဝဲန့ၣ် ကီၢ်နီၣ်ဝ့အကိတိာ်ခိၣ်ကျၢၢ်လၢအမ့ၢ်ဒၣ် Erna Solberg အဝဲတဲပျးဝဲဒၣ်တၢ်ကစီၣ်မ့ၢ်နီၤ, အတဲဒၣ်လၢအဝဲန့ၣ် တၢ်ဝဲအံၤန့ၣ်မ့ၢ်ဒၣ်တၢ်ကဲထီၣ် catastrophe မ့ၢ်နီၤ, အကဲဒၣ်ဒ်သိး န့ဆၢၣ်တၢ်တတၢာ်တနါဖးဒိၣ်မ့ၢ်နီၤ, ဘျီဒ်န့ၣ် ပှၤလၢအလီၤဘျၢလၢအအိၣ်တ့ၢ်ဝဲဒၣ်လၢအဝဲန့ၣ် တၢ်လီၤပှီၢ်အကျါသ့ၣ်ကအိၣ်ဒံးနီၤ, အဃိသတးန့ၣ် တဲဒၣ်ကီဒိၣ်မးလၢကမၤစၢၤဝဲဒၣ်အီၤနီၤ, လၢခဲခဲအံၤအိၣ်ဒၣ်ထဲလီၤလၢ helicopter ကျဲးစၢးဆှၢလီၤဝဲဒၣ်ပှၤလၢအဝဲန့ၣ် ကလဲၤလီၤဒီးအဝဲန့ၣ်ဃုဝဲဒၣ်ပှၤလၢပတဲတၢ်လဲၣ် အအိၣ်တ့ၢ်လၢ တၢ်လီၤပှီၢ်သ့ၣ်အကျါသ့ၣ်မနုၤသ့ၣ်မ့ၢ်နီၤ, ဒီး အဝဲန့ၣ်ကိတိာ်ခိၣ်ကျၢၢ်ဒီးအဝဲတဲဒၣ်မ့ၢ်နီၤ, တၢ်ဝဲအံၤန့ၣ် ကတံာ်တာ်ဝဲဒၣ်လၢနံၤသ့ၣ်တဖၣ်မ့ၢ်နီၤ, လၢကဃုက့ၤဝဲဒၣ်ပှၤလၢ အလီၤဃုဝဲဒၣ်လၢဟံၣ်လီၤပှီၢ် ဟီၣ်ခိၣ်လီၤပှီၢ်အကျါမ့ၢ်ဂ့ၤ, ဒီးကမၤဘၣ်လီၢ်ဘၣ်စးဂ့ၤတၢ်လီၢ်တၢ်ကျဲမ့ၢ်ဂ့ၤနီၤ, အဃိသတးန့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢ ကီၢ်နီၣ်ဝ့အဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်, ယဆၢမုၢ်လၢ်လၢတၢ်ကစီၣ်အံၤကဲဘျုးလၢသုဂီၢ်နီၤ, တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment န့ၣ်တက့ၢ်. တၢ်ဘျုး.